ဘျုး. တၢ်တဘိအံၤဒုးဂ့ၤ, နာ်က့ဒုးတဂ့ၤထဲသိးဒီးယမၢလီၤနၤတဘိဘၣ်, ခီသီက့ၤသီဒီးနီၤန့ၣ်လီၤ. နန့ၣ်နသးဂ့ၤန့ၢ်ဒံးယပၢ်အံၤ. ထိၣ်သတြီၤယၤဒီးနပၢ်တဂ့ၤသု, နပၢ်န့ၣ်ကဲတထ့ဖးဒိၣ်ဒီး, လၢအ့စၢ်ပူၤနပၢ်ကဲတထ့ဖးဒိၣ်ဒီး ယထိၣ်သတြီၤယသးဒီးအီၤတကဲမးတန့ၢ်ဘၣ်, အရ့ဒိၣ်လၢနၤဒီးယပတၢ်အဲၣ်ဃီ. ယပၢ်န့ၣ်ကဘၣ်သးနၤဒၣ်ဟီ. နပၢ်န့ၣ်ထံဆါလဲၣ်, နကဲရ့ဒိၣ်လၢနၤဃီ, နၤန့ၣ်ယအဲၣ်နၤဒိၣ်နသ့ၣ်ညါ. လီၤအဲၣ်ညါ. ဟါ, အိၣ်ခိးကၠိနီၤ, ယကလဲၤလၢကါတကၠိ, ယကလဲၤဟံးန့ၢ် secret တဒၢ, အီၣ်ဆိနၤတဂၤနီၤ, ပှၤဖၢထီၣ်မၤထံၣ်ဝဲ. ဟဲ, ခီဒ့ခီဒ့, ဟဲ, ခီကၠိပဲတြီကၠိနီၤ, ဟဲ, လဲၤဒ့တဂ့ၤ, ခီကၠိခီကၠိ, ဟဲ, နပျုၢ်ဃီဧါ, နခိၣ်နူာ်မၤတမၤဒဲး, နကွၢ်စၢ်လၢနပိၢ်အံၤမး, နသီၣ်ဆ့ကၤကဲ, နဟဲလၢတၢ်လီၢ်ယဲၢ်ဘူၣ်ကလဲၣ်, ဟါ, နကဟးလူၤကွၢ်ကၠိယဲၢ်, သူနခိၣ်နူာ်တစဲးယဲၢ်သု, က့ၤလံနၤဒဲးအလီၤဖးသီၣ်. ယဆ့ကၤ ယမၤတၢ်ဘၣ်န့ၣ် ယဘၣ်သီၣ်မး. ယသ့ၣ်ညါ, နက့ၤနတကြဲးသီၣ်ဆ့ကဲဒီး တၢ်ယသကိးတဲယၤလၢနအိၣ်ဖဲအံၤဒီး ယဘၣ်ဟဲကွၢ်ဝဲနၤန့ၣ်, မ့ၢ်တၢ်လၢတၢ်ကိၢ်မုၢ်န့ၣ်မတၤတဂၤလဲၣ်. တၢ်ကိၢ်ပူၤန့ၣ် အိၣ်ဝဲပိာ်မုၣ်န့ၣ်, ယတကိးဒီးပိာ်မုၣ်ကဘီဝဲက့ၤ နကမၤဝဲထဲပိာ်ခွါလီၤ. ပှၤအံၤ နနာ်ဝဲယၤမ့ၢ်တသ့န့ၣ် မၤလံလီၤဖျီဃီ. တၢ်နတက့ၤလၢဟံၣ်န့ၣ်ဖးယံာ်လံဒီး ပသ့ၣ်နီၣ်ဘၣ်နၤဝဲယဲၢ်. ဟ့, ဘျုးတအိၣ်ဘၣ်. ယမ့ၢ်တဖျီသးဒီးနၤလၢ 18 နံၣ်ဃီန့ၣ် ယတၢ်အိၣ်မူတကဲထီၣ်ကဲဘၣ် နသ့ၣ်ညါ. နကဖီၣ်ဃဲယၤထဲထဲန့ၣ်ညါ. က့ၤလံ ခွဲးဖၠၣ်စးဃီ. ဝံသးစူၤယၤနီၤ. နကဃ့ဝံသးစူၤယၤမးလဲၣ် နတၢ်ကမၣ်လီၤ နသ့ၣ်ညါဟါ. က့ၤလံ, နမ့ၢ်ချုးနက့ၤထီၣ်ဝဲဒၣ်လၢနကၠိန့ၣ်, နမၤလိတၢ်တီၢ်မ့ၢ်ထီန့ၣ် နတၢ်သ့ၣ်ညါကအါထီၣ်စဲး နတဟးသီၣ်ကြီနဆ့ကဲဘၣ်ယိၣ်. ဟ့, နသ့ၣ်ညါ တၢ်လၢပှၤဒိၣ်မုၢ်ဝါန့ၣ် မတၤဒုးရ့ဒိၣ်ကတၢၢ်လဲၣ် နသ့ၣ်ညါ. တၢ်နာ်န့ၢ်လိာ်သး, ဟ့ၣ်လိာ်သးတၢ်ခွဲးတၢ်ယာ်, နတၢ်ယကသးမးတပၢၢ်လၢၤဒီး, လီၤဖးသၣ်. လီၤဖးတသ့လၢၤဘၣ်ယိၣ်, ခဲအံၤယဒၢလံ. ခွံတၢ်လၢ်. မတၤသၣ်လဲၣ်. မုၣ်ကီး နတဲမတၤလဲၣ်. ယဒၢလံ. ဟါ, ကၢ်နကိးတဂ့ၤသု, ကတၢၢ်ဘျီန့ၣ်ဖဲလဲၣ်. တၢ်တနၤန့ၣ် နမူဒီးနတနီၣ်ပျီၢ်နသးဒီး. ဟ့, နတဂၤနဖးငီၢ်ငါ နသ့ၣ်ညါဒံး တကၢၢ်စဲးဂၤခိၣ်ဖျီၣ် နတၢ်ထူလီၤတဲာ်လၢလီၢ်မံခိၣ်ဟါ. နသ့ၣ်ညါဒီးယတဟံးယဖိဒံးဘၣ်, နတၢ်အံၤဒုးထွံၣ်သံ လၢ, နသ့ၣ်ညါမ့ၢ်ယၤဒံးဖိသၣ်န့ၣ် တကဲလီၤသးဒိၣ်ဒံးဘၣ်. ယၤန့ၣ်တၢ်ပ့ၤပိာ်တမုာ်ဘၣ်ယၤဘၣ်. ဖိမ့ၢ်အိၣ်န့ၣ် လဲၤတၢ်က့ၤတၢ်တညီအါလၢၤဘၣ်. မ့ၢ်ကၢ်, နတၢ်န့ၣ်လဲၤစံးကွၢ်လီၤတံၢ်လံဧါ. နမ့ၢ်ဒၢနီၢ်ကီၢ်ဒုး တအါန့ၢ်ဒံး 3 လါဘၣ်. အဃိန့ၣ် ခိးတချုးလၢၤဘၣ်. လဲၤလၢတၢ်ဆါဟံၣ်ဒီးမၤလီၤတဲာ်ကၠိန့ၣ် ဆိကမိၣ်ဝဲသု နကဟးဝဲတူလူတူလူ တလီၤမုၢ်နီၤလၢၤဘၣ်. လၢအံၤ I love you. လဲၤလဲၤမၤလီၤတဲာ်နဖိကၠိန့ၣ်. အိ, ခီဒ့ခီဒ့, နမ့ၢ်လဲၤတၢ်ဆါဟံၣ်န့ၣ် လဲၤသီၣ်ဆ့ဂၤတဘ့ၣ်တဂၤ ထွံၣ်က့ၣ်သံနီၤ. လဲၤဒီးလဲၤကၢန့ၣ် ယလဲၤဆှၢနၤတချုးဘၣ်, ယဟံးန့ၢ်တၢ်လၢကါပူၤတၢ်လီၤ. ကဲကဲ က့ၤပှၢ်န့ၣ်ဃီ. ယတၢ်အဲၣ်သး